ယၤဒ်ယအဲၣ်ဒိးမၤအါလၢတၢ်အၢသ့ၣ်တဖၣ်, တၢ်မုာ်တၢ်မုာ်တၢ်သ့ၣ်တဖၣ်, ခီဖျိလၢပဝဲကိးဂၤဒဲး မုၢ်ဆါန့ၣ် ပှၤဟံးဘၣ်တၢ်ဆၢကတီၢ်ဒ်သိးသိးလီၤ. အဃိန့ၣ် တၢ်မူတဘၣ်ဃုတၢ်သံတဂ့ၤ, တၢ်သံတဟဲအိၣ်လၢအမဲရကၤကီၢ်န့ၣ် ကီၢ်လၢပှဲၤဒီးတၢ်လၢတၢ်ပှဲၤ, တၢ်ဂ့ၤအိၣ်ဒိၣ်မး, တၢ်အၢအိၣ်ဒိၣ်မးအဃိ, နၤဒီးယၤပဝဲကိးဂၤဒဲးန့ၣ် သ့ၣ်နီၣ် ပသုတမ့ၢ်စီၤအၤတၢ်တဂ့ၤ, ပဃုထၢတၢ်မူတက့ၢ်. လၢတၢ်န့ၣ်အဃိပသ့ၣ်ညါဝဲဒၣ်လံ, ခီဖျိဝဲဒၣ်လၢတၢ်သံအဃိန့ၣ်, တၢ်နးတၢ်ဖှီၣ်တၢ်ကူၣ်တၢ်ဖီၣ်န့ၣ် အိၣ်ထဲမတၤလဲၣ်. သ့ၣ်ညါတၢ်နးတၢ်ဖှီၣ်အဃိန့ၣ် ပအဲၣ်ဒိးသ့ၣ်ညါတၢ်သးခုကစီၣ်, တၢ်သးခုကစီၣ်, တၢ်သးခုကစီၣ်ဟဲက့ၤကလဲၣ်, ဟဲဝဲဒၣ်လၢ ဖဲပမ့ၢ်ကွၢ်ဝဲဒၣ်လၢ လံာ် 1 ကရံၣ်သူး ခိၣ် 15 ဆၢဖိ 22. For as in Adam all die, even so in Christ shall all be made alive. ဟ့ၣ်သုတသးခုယၤတၢ်, စီၤအၤဒၣ်ဒီးပသံ, ကစၢ်ခရံာ်အဃိန့ၣ် ပကမူနၤဧၢ. ပှၤယဖိသၣ်အံၤသ့ၣ်ညါဒီး, ပှ့ၤဒီးလၢစီၤအၤဒၣ်ဒီး ပှၤတတဲဘၣ်ယၤလၢယသ့ၣ်ညါကစၢ်ခရံာ်ဂ့ၤဘၣ်ဒံးဧါ. ခဲန့ၣ် ဖိသ့ၣ်လံၤသ့ၣ်ပုၢ်ဝဲၢ်သ့ၣ်တဖၣ်ခဲလၢာ်သ့ၣ်ဧၢ, ကစၢ်ခရံာ်အိၣ်ဒီတဂၤညါဟဲလီၤလံ, မၤစၢၤပှၤလံ, ပကဘၣ်မူ, ပကမူလီၤ ပတသံဘၣ်. ပတသံဘၣ်အဃိန့ၣ် မ့ၢ်တၢ်သးခုကစီၣ်လီၤ. နၤယၤယၤကိးဂၤဒဲး ပမ့ၢ်သ့ၣ်ညါလီၤသးလၢ ပမ့ၢ်ပှၤတၢ်ဒဲးဘးဖိ ပလိၣ်ဘၣ်ဝဲဒၣ်တၢ်မူန့ၣ် မ့ၢ်တၢ်သးခုကစီၣ်လီၤ. လၢတၢ်န့ၣ် ပမုၢ်တနံၤညါအံၤ ယဲစီၣ်န့ၣ် သုတၢ်သးခုကစီၣ်, ဘၣ်သ့ၣ်သ့ၣ်သုကိးဂၤဒဲးန့ၣ် သုကနၢ်ဟူဘၣ်လံ တၢ်သးခုကစီၣ်. ပမ့ၢ်နၢ်ဟူဝဲန့ၣ် သုကမၤဒိၣ်ထီၣ်ဂၢၢ်ထီၣ်ကျၢၤထီၣ်, သုမ့ၢ်တနၢ်ဟူဘၣ် တၢ်သးခုကစီၣ်ဝဲန့ၣ် မ့ၢ်စ့ၢ်ကီးတၢ်ဆိကတၢၢ်လီၤ. သုမ့ၢ်အဲၣ်ဒိးသ့ၣ်ညါအါထီၣ်န့ၣ် သုမ့ၢ်လိၣ်ဘၣ်တၢ်မၤစၢၤန့ၣ် ကိးဝဲဒၣ်လၢသုသရၣ်, သရၣ်တၢ်အိၣ်ဖှိၣ်သရၣ်န့ၣ် ကရှဲပၠးသုအါထီၣ်ဘၣ်ဃးတၢ်မူ, တၢ်မူတမ့ၢ်တၢ်သံဘၣ်ဝဲ, အဝဲကတဲဘၣ်သုအါထီၣ် ကိးဝဲဒၣ်လၢသရၣ်ဒိၣ်, ပမ့ၢ်ထံၣ်ယၤန့ၣ် သံကွၢ်ယၤအါထီၣ်သ့လီၤ. ယၤတဂၤတဂၤန့ၣ် ယအဲၣ်ဒိးသ့ၣ်ညါ ယအဲၣ်ဒိးရှဲလိာ်သးသ့ဒိၣ်မးလီၤ. လၢတၢ်န့ၣ်အဃိန့ၣ် ပဝဲပမူပဒါဘၣ်မနုၤအဃိလဲၣ်န့ၣ် ပဘၣ်မၤဝဲဒၣ် တၢ်သးခုကစီၣ်န့ၣ် ပဘၣ်သ့ၣ်ညါ, ပဘၣ်သ့ၣ်ညါတၢ်တထံၣ်န့ၣ် ဖဲလၢလံာ် 1 ကရံၣ်သူး ခိၣ် 15 ဆၢဖိ 2 တုၤလၢ 4 န့ၣ်, ပတၢ်အိၣ်မူန့ၣ် ပသ့ၣ်ညါဘၣ်ပှၤအိၣ်ဝဲဒိၣ်အါမး. ယကွၢ်ဝဲဒၣ်လၢယဟဲတုၤလၢအမဲရကၤကီၢ်န့ၣ် တၢ်လၢယအဲၣ်ဒိးသ့ၣ်ညါသ့ၣ်တဖၣ်န့ၣ် ယဃုန့ၢ်တၢ်တဖၣ်ခဲလၢာ်လီၤ. ယထံၣ်ဘၣ်ဝဲပှၤတနီၤန့ၣ် ပှၤတဲဝဲန့ၣ် ကစၢ်ခရံာ်န့ၣ်တသံဘၣ်နၤ. ဘၣ်ဆၣ်န့ၣ် gospel စီၤပီလူးတဲဝဲဒၣ်လၢ ပကဘၣ်ဟီတရါတၢ် ပဘၣ်တဲဘၣ်ပှၤလၢကစၢ်ခရံာ်န့ၣ် ပဘၣ်နာ်ဝဲဒၣ်လၢအသံ, ပှၤသူၣ်လီၤပှီၢ်အီၤ, ဒီးသၢသီတသီန့ၣ် ပဟဲဆၢထၢၣ်က့ၤမူထီၣ်က့ၤန့ၣ်လီၤ. ကစၢ်ယွၤတဂၤန့ၣ် ဘၣ်မနုၤအဃိန့ၣ်ဘၣ်သံလဲၣ်န့ၣ်, ခီဖျိလၢမိၢ်ဒိၣ်ပၢ်ဒိၣ်သ့ၣ် မိၢ်ဒိၣ်သ့ၣ်တဖၣ်န့ၣ် အအီၣ်ဘၣ် တဒိကနၣ်ကစၢ်ယွၤအဃိန့ၣ် အဝဲသ့ၣ်တဖၣ်ဘၣ်သံ. ဖဲန့ၣ်လံ Genesis န့ၣ် သရၣ်ဖးဒိၣ်တဂၤန့ၣ် ခီဖျိလၢပအီၣ်ဘၣ်တၢ်အဃိန့ၣ် အတဲဝဲဒၣ်လၢပ mind, ပ mind န့ၣ် ခီပညီ ပသးတၢ်ဆိကမိၣ် ပ will, ပတၢ်အဲၣ်ဒိး, ပ emotion, ဒီးပ flesh သ့ၣ်တဖၣ်န့ၣ် ပစံးကီးတသ့ဘၣ်, ထံၣ်ယွၤတသ့ဘၣ်, ခီဖျိလၢပလဲၤမၤကမၣ်ဘၣ်တၢ်တဒိကနၣ် ပထံၣ်ယွၤတသ့ဘၣ်. သ့ကျဲအိၣ်ထဲတဘိဒၣ်လၢကဘၣ် remedy ကဘၣ်ကစၢ်ခရံာ်ကဘၣ်ဟဲလီၤ, ဒီးပှ့ၤက့ၤပှၤ, ကစၢ်ခရံာ်ဘၣ်သံ, ဒီးဘၣ်တၢ်ခူၣ်လီၤပှီၢ်အီၤ, ဒီးကဘၣ်တုၤဆၢထၢၣ်မူထီၣ်န့ၣ်လီၤ. အဃိန့ၣ် ကျဲအိၣ်ဝဲဒၣ်ထဲန့ၣ်တဘိလၢတၢ်န့ၣ်အဃိ ကစၢ်ခရံာ်လၢအအဲၣ်ပှၤဒိၣ်မးတဂၤန့ၣ် ဟဲလီၤ, ဒီးသံလၢပဂီၢ်, ဒီးပှၤတၢ်ခူၣ်လီၤ, ဒီးဂဲၤဆၢထၢၣ်မူထီၣ်န့ၣ်လီၤ. ယကွၢ်ဘၣ်လၢ ပတကိးတနီၤနီၤလၢဟီၣ်ခိၣ်ချၢဒံးဘၣ်တမ့ၢ်န့ၣ် ပှၤဟီၣ်ခိၣ်ချၢန့ၣ်တဲဝဲဒၣ်လၢ ကစၢ်ခရံာ်န့ၣ်တသံဘၣ်, လၢပှၤအခံဆၢကတီၢ်န့ၣ် မုၢ်ဆၢကတီၢ်န့ၣ် ပှၤလီၤဂာ်ဒီးကစၢ်ခရံာ်တဂၤန့ၣ် ပှၤထံၣ်အီၤတၢ်န့ၣ် ဒီးပှၤပာ်လၢကစၢ်ခရံာ်တဂၤ, အဝဲန့ၣ်မုၣ်ကီၤလံၢ်တရံးဒၣ်ဖဲလီၤ. သုတသ့ၣ်ညါဘၣ် သုဘၣ်ဆိၣ်ဂ့ၤဘၣ်မနုၤလဲၣ်, သုဒိၣ်ထီၣ်ဘၣ်လၢပှၤခရံာ်ဖိအကျါ, သုမ့ၢ်ဒိၣ်ထီၣ်ဘၣ်လၢပှၤမုၣ်ကီၤလံၢ်လၢပှၤထံကီၢ်သ့ၣ်တဖၣ်ဒ်အါမး, အဝဲသ့ၣ်တဖၣ်တတဲဘၣ်နၤဒ်ဒီး ပှၤသ့ၣ်တဖၣ်န့ၣ်တဲဘၣ်အဃိန့ၣ် အဖိအလံၤတဖၣ်မိၢ်ပၢ်သ့ၣ်တဖၣ်န့ၣ် စိာ်မူစိာ်ဂဲၤတၢ်လီၤ. ဘၣ်ဆၣ်က့နၤဒီးယၤပဘၣ်ဘျုးဘၣ်ဖှိၣ်ခီဖျိလၢပသ့ၣ်ညါခရံာ် စီၤ ဒီးခါန့ၣ် စီၤသိမါ မ့ၢ်တတူၢ်ဘၣ် အါတက့ၢ်ပှၤအါဒၣ်လံ မ့ၢ်တတူၢ်ဘၣ် ယမ့ၢ်တထံၣ်ဘၣ်လံာ်စီဆှံဘၣ်န့ၣ် ယတနာ်ဘၣ်. ဘၣ်ဆၣ်နၤဒီးယၤသ့ၣ်တဖၣ် ပဝဲကိးဂၤဒဲးလၢ ပတထံၣ်ဘၣ်ဘၣ် ပနာ်န့ၣ် ဘၣ်ဆိၣ်ဂ့ၤဒိၣ်မးလီၤ. သးခုစံးဘျုးဘၣ် ပဖံပဖုပပှၤကလုာ်ခိၣ်နၢ်သ့ၣ်တဖၣ်လၢပျၢၤသ့ၣ်တဖၣ်န့ၣ် တူၢ်လိာ်ဝဲဒၣ်ကစၢ်ခရံာ် လၢအမ့ၢ်တၢ်ဂ့ၤကီးတုၤခဲအံၤနၤဒီးပှၤန့ၣ်တတုၤလီၤဘၣ်. ပှၤအိၣ်ဝဲဒၣ်အါမးလၢအဝဲသ့ၣ်တဖၣ်မ့ၢ်ဘၣ်တူၢ်လိာ်ကစၢ်ခရံာ်န့ၣ် ပှၤကမၤသံကွံာ်အီၤ ဒီးပှၤအတမူတကိးသ့ၣ်တဖၣ်ဟါမၢ်ကွံာ်အိၣ်ဒီးအါမး. အဃိန့ၣ် သုသ့ၣ်တဖၣ်န့ၣ် သုမ့ၢ်ဟဲဘါယွၤအခါန့ၣ် လၢယဖိသၣ်အခါန့ၣ် အကၢၣ်ဒိၣ်မး. ဘၣ်ဆၣ်တုၤနသ့ၣ်ညါလီၤသးလၢ တဘျီအခါန့ၣ် နဘၣ်သံ နကတုၤလၢလရာ် ဘၣ်ဆၣ်ကစၢ်ခရံာ်အုၣ်က့ၤခီၣ်က့ၤနၤ ဟ့ၣ်က့ၤနတၢ်မူအထူအပူၤန့ၣ် နဟဲဘါယွၤမးတလိၣ်လၢနမိၢ်နပၢ်ကိးနၤလၢတၢ်မိၣ်ဟဲနသး တၢ်မိၣ်သးဝံၣ်ထီၣ်စံးထီၣ်ပတြၢၤနၤ. အၤမ့ၣ်, ဟါလ့လူယၤ. တၢ်န့ၣ်အဃိန့ၣ် တၢ်ကတိၤလၢခံ လၢလံာ် Genesis လၢ 3 လၢ 8 ဖဲန့ၣ် ကစၢ်ခရံာ် ဖဲလၢမိၢ်ဒိၣ်ပၢ်ဒိၣ်ခံဂၤန့ၣ် အီၣ်သ့ၣ်ဝံသးန့ၣ် အမၤဝဲဒ်လဲၣ်ပညါ ဟးခီလီၤမုၢ်ဃ့ၢ်လီၤန့ၣ် ကိးဟးဒဲးကစၢ်ယွၤဟဲလၢ ဒီးအဝဲအနၢ်ဟူဝဲဒၣ်အခီၣ်သီၣ်တၢ်သီၣ်နၤဂ့ၤ, ဘၣ်ဆၣ်နာ်က့အဝဲသ့ၣ်ခူသူၣ် ဘၣ်ဆၣ်ယွၤတဲဒၣ်ဒ်လဲၣ်, Where are you? တၢ်သံကွၢ်တဖျၢၣ်န့ၣ် သုအိၣ်လၢဖဲလဲၣ်, ပှၤခံဂၤန့ၣ် လဲၤအိၣ်လၢတၢ်ခဲ တၢ်တဒၢဘျီမၤဘၢသး ကွၢ်ယွၤတဘူၣ်ဘၣ်, ဘၣ်မနုၤလဲၣ် မုၣ်ကီၤလံၢ်အိၣ်ဒီးတၢ်အၢတၢ်သီ အဝဲသ့ၣ်တဖၣ်ကဲထီၣ်ဝဲပှၤတၢ်ဒဲးဘးအဃိန့ၣ် ထံၣ်တၢ်တီတၢ်လိၤတၢ်စီတဆှံဘၣ်. Where are you? နၤဒီးယၤ တဟါညါအံၤ တနံၤညါအံၤ ကစၢ်ခရံာ် ကသံကွၢ်ပှၤ ပအိၣ်လၢဖဲလဲၣ်, ဖဲလၢပအိၣ်လဲၣ်တပူၤလၢ်လၢ်န့ၣ် ပကစံးဆၢအီၤဒ်လဲၣ်. ပှၤစံးဆၢအီၤန့ၣ် အိၣ်အမျိုးမျိုးလီၤ. ပှၤစံးဆၢအီၤန့ၣ် ပှၤတၢတဂၤန့ၣ် သုကသ့ၣ်နီၣ်ထီၣ်လၢ ကစၢ်ခရံာ်သံလၢသ့ၣ်ဖ့ၣ်ဆူၣ်စုညါ လိာ်ကွဲဝဲဒၣ်ခံဂၤ, စုထွဲတဂၤ စုစ့ၣ်တဂၤ. မ့မ့ၢ်လၢစုထွဲတဂၤန့ၣ် စုစ့ၣ်တဂၤန့ၣ် အဝဲကွၢ်လီၤဝဲ သၢဂၤလၢာ်န့ၣ် အိၣ်ယဲၢ်သၢဂၤလၢာ်, အကွၢ်လီၤဝဲ နၤတဂၤန့ၣ် နမ့ၢ်ကိးလီၤနသးလၢခရံာ်ဒီး အုၣ်က့ၤခီၣ်က့ၤနသးဒီး အံးလီၤလၢထူၣ်စုညါန့ၣ် မၤစၢၤယၤအံၤလၢယၤတၢ်မိၣ်စံးလီၤယၤန့ၣ် ခဲန့ၣ် ပှၤထါတကဲထီၣ်န့ၣ် အစီဝဲဒၣ် ပာ်ဒ့ၣ်ပာ်ကမၣ်ဒီးဒုၣ်ဒွဲၣ်စံးအၢဝဲဒၣ်ကစၢ်ခရံာ်, ဘၣ်ဆၣ်ပှၤလၢအဂၤတဂၤန့ၣ် လၢစုထွဲတဂၤန့ၣ် နၤဒီးယၤကစၢ်ခရံာ်မ့ၢ်သံကွၢ်န့ၣ် ပကတဲယၤလဲၣ်, ပကိးဧၢ, တဲဒၣ်ဒ်န့ၣ်တဂ့ၤ, နၤဒီးယၤန့ၣ် ပသံ, ပတၢ်ပျၢ်ထီၣ်န့ၣ် ပမၤလီၤ, ပဃုာ်တၢ် ပမၤသံတၢ် ပတမၤတၢ်မံၤတၢ်ဘၣ်သ့ၣ်တဖၣ်ဝဲန့ၣ် နၤဒီးယၤန့ၣ်လၢတၢ်ဝဲန့ၣ် တၢ်တဂၤန့ၣ်တမၤနီတမံၤဘၣ်. ဝံၤဒီးန့ၣ် ပှၤတဂၤန့ၣ်တဲဝဲဒၣ်လဲၣ် လၢစုထွဲတဂၤန့ၣ်, ကစၢ်ဧၢ, ဖဲလၢနဟဲလၢနဘီနမုၢ်န့ၣ် သ့ၣ်နီၣ်ထီၣ်က့ၤယၤတက့ၢ်. အဝဲအိၣ်ဒီးတၢ်ပီၢ်ယၢ်လီၤက့ၤအသး, ထံၣ်လီၤက့ၤတၢ်ကမၣ်, ဖဲလၢနီၢ်အံၤအုဒီးစီၤအၤဒၣ်ဖဲန့ၣ်ဆၢကတီၢ်န့ၣ် ကစၢ်ခရံာ် ပှၤသံကွၢ်အီၤ နအိၣ်လၢဖဲလဲၣ်န့ၣ် ပၢ်သ့ၣ်တဖၣ် ခိၣ်ခီသ့ၣ်တဖၣ် ပၢ်တဂၤန့ၣ် စီၤအၤဒၣ်တဲဝဲန့ၣ် နဟ့ၣ်လီၤယၤလၢပှၤတဂၤန့ၣ်, အခီပညီန့ၣ် စီၤအၤဒၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢကစၢ်ယွၤအဟ့ၣ်လီၤဝဲဒၣ်လၢအမါ, ဘျီအသံကွၢ်ဒီးမိၢ်တဂၤန့ၣ်, မုၣ်ကီၤလံၢ် လ့ပစီယၤ, ဘၣ်မနုၤအဃိန့ၣ် ယမၤလိဝဲဒၣ်န့ၣ် တၢ်လၢပိာ်ခွါန့ၣ် ဒ်ပမ့ၢ်ပၢ်အသိးန့ၣ် မူဒါသ့ၣ်တဖၣ်ပတမၤဘၣ်, ပမူဒါပတမၤလၢပှဲၤဘၣ်, ပပာ်ဒ့ၣ်ပာ်ကမၣ်တၢ်လၢပှၤဂၤ, မ့မ့ၢ်မိၢ်သ့ၣ်တဖၣ်န့ၣ် ပာ်သူၣ်ပာ်သး တၢ်လ့ပစီသ့ၣ်တဖၣ်ကအိၣ်အါမး သုကထံၣ်တၢ်ဒီး သုအဲၣ်ဒိးထံၣ်တၢ် သုအဲၣ်ဒိးနၢ်ဟူပှၤဒ်တၢ်ဝဲန့ၣ် ပာ်သ့ၣ်တၢ်လ့ပစီကအိၣ်ဒီး ဘၣ်ဆၣ် မုၢ်တနံၤညါအံၤဆူမဲာ်ညါ သ့ၣ်နီၣ်ထီၣ်က့ၤ တၢ်မျၢ်လၢစုထွဲတဂၤ အိၣ်ဒီးတၢ်ပီၢ်လီၤက့ၤသး, ဟဲက့ၤဆူတၢ်အိၣ်, တဲလီၤအယမ့ၢ်ပှၤတၢ်ဒဲးဘးဖိ, တၢ်ဘျုးဒိၣ်မးလၢနသံလၢယဂီၢ်, လၢနသံအဃိန့ၣ် ယမူလီၤ, ဒီးန့ၢ်တၢ်မူလီၤ. လံာ်လၢခံတၢၢ်န့ၣ် စီၤယိၤဟၣ် John 16:6, ကျဲအဂုၤအဂၤတအိၣ်နီတဘိဘၣ်. ကစၢ်ခရံာ်တဲဝဲဒၣ် I am the way. ကလီၤဝါတၢ်ကတိၤန့ၣ် တမ့ၢ် a way ဘၣ်, a way ဒီဒူၣ်လီၤ, the န့ၣ်တဘိလီၤ, ကျဲအဂၤတအိၣ်ဘၣ်. The way, the truth. ခဲအံၤန့ၣ် ပှၤတဲတၢ်, ပှၤကတဲလၢတၢ်ဘၣ်တၢ်ဘၣ်, တၢ်ဘၣ်တအိၣ်နီတမံၤဘၣ်, တၢ်ဘၣ်မ့ၢ်ဒၣ်ကစၢ်ခရံာ်, and the life, တၢ်မူလီၤ. မ်ယွၤဆိၣ်ဂ့ၤပှၤသုကိးဂၤဒဲးတက့ၢ်. တၢ်ဘျုးဒိၣ်မးလၢ ဟါလ့လူယၤ. တၢ်ဘျုးဒိၣ်မးလီၤ. ယိၤဟၣ် 10:10, တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးပဟုၣ်တၢ်မၤသံတၢ်ဒီးမၤဟးဂီၤတၢ်န့ၣ် တဟဲဘၣ်ဝဲဘၣ်. တၢ်ဟုၣ်တၢ်ဘျၣ်လၢဖဲအံၤန့ၣ် အဲၣ်ဒိးတဲဝဲဒၣ်မုၣ်ကီၤလံၢ်လီၤ. မုၣ်ကီၤလံၢ်ဟဲတ့ၢ်ဝဲ လၢကဟုၣ်တၢ်မၤသံတၢ်ဒီးမၤဟးဂီၤတၢ်, နတၢ်အိၣ်မူ မုၣ်ကီၤလံၢ် လၢအမ့ၢ်တ့ၢ်တဘျီနပၢ် ကမၤသံနၤ ကမၤဟးဂီၤနၤ ကဟုၣ်တၢ်လၢနတၢ်အိၣ်မူပူၤ, နာ်က့န့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ် ယဲဒၣ်ယဟဲဒ်သိးသုကန့ၢ်ဘၣ်တၢ်မူ ဒီးန့ၢ်ဘၣ်အကျဲလီၤ. နတၢ်အိၣ်မူ နကန့ၢ်ဘၣ်တၢ်မူအါကျဲ abundant life, နကန့ၢ်ဘၣ်တၢ်ဂ့ၤတၢ်ဝါ တၢ်လဲၤထီၣ်လဲၤထီ တၢ်နုာ်လိၤနၢ်လိၤ တၢ်ဃံတၢ်လၤန့ၣ်ဒီး အိၣ်ဒၣ်လၢထူအိၣ်ဒၣ်လၢယွၤန့ၣ်လီၤ. အဃိသတးန့ၣ်ဒီး ပကဘၣ်တူၢ်လိာ်ခရံာ် ပကဘၣ်အဲၣ်ခရံာ် ပကဘၣ်အိၣ်မူလၢခရံာ်အဂီၢ်န့ၣ်လီၤ. အၤမ့ၣ်. လံာ်မးသဲ, လံာ်လူၤကၣ် 13 အဆၢဖိ 6 ဒီးဆူမဲာ်ညါ စံးဝဲဒၣ်ဒ်အံၤ, ဒီးကတိၤဒိတၢ်အံၤ မတၤတဂၤအချၢၣ်ဒၢလၢအသူၣ်အသးလၢအတၢ်ကီၢ်လီၢ်ပူၤအိၣ်ဝဲတထံၣ်, ဒီးလဲၤဃုအတၢ်သးလၢအလိၤဒီးတထံၣ်န့ၢ်ဘၣ်ဝဲဘၣ်. ဒီးစံးဘၣ်ပှၤလၢအပၢၤတၢ်သးအလီၢ်တဂၤန့ၣ်, ကွၢ်ကွၢ်, ယဟဲဃုလံမးတၢ်သး ချၢၣ်ဒၢတထံၣ်အံၤသၢနံၣ်လံ, ယတထံၣ်န့ၢ်ဘၣ် ကူၣ်လီၤကွံာ်အီၤတက့ၢ်. ဘၣ်မနုၤလၢအအိၣ်ကနိဟီၣ်ခိၣ်လဲၣ်. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, အအံၤတနံၣ်အံၤစ့ၢ်ကီး ကအိၣ်ဒၣ်ကလိာ်ဝဲ, တုၤယခူၣ်ဘှဲၣ်တရံးအီၤ, ဒီးပာ်တၢ်အ့ၣ်လၢအခီၣ်ထံးတက့ၢ်, ဒီးကသးထီၣ်ဝဲသ့သ့လီၤ. မ့တမ့ၢ်ဘၣ်ဒီး နကကူၣ်ကွံာ်အီၤလၢခံလီၤ. ပတၢ်အိၣ်မူ ကစၢ်ယွၤအဲၣ်ဒိးဝဲဒၣ်လၢ ပကသူၣ်ထီၣ်သးထီၣ်, ပကကဲဘျုးကဲဖှိၣ်, ပကလီၣ်ဖျါထီၣ်ယွၤအလၤကပီၤ. လံာ်ယိၤဟၣ် 15 အဆၢဖိ 8 တဲဝဲဒၣ်, လၢသုသးထီၣ်အါမးအဃိသတးန့ၣ်ဒီး, ယပၢ်အလၤကပီၤကအိၣ်ဖျါထီၣ်ဒီး သုကမ့ၢ်ယပျဲၢ်ယဘီၣ်လီၤ. လံာ်မးသဲ 3:10 အံၤန့ၣ် တဲဝဲဒၣ်ဒ်အံၤ, ကွၢ်အိၣ်ပာ်စၢၤလၢသ့ၣ်အခီၣ်ထံးလံ, မ့ၢ်တသးထီၣ်ဘၣ်န့ၣ်ဒီး, တၢ်ကတီၢ်တဲာ်ကွံာ်အီၤ, တၢ်ကကူၣ်ကးကွံာ်အီၤန့ၣ်လီၤ. ဖဲအံၤန့ၣ် ကစၢ်တဂၤသူၣ်လီၤဝဲဒၣ်ကျိာ်, သူၣ်လီၤဝဲဒၣ်တၢ်သူတၢ်သးလၢ ဟီၣ်ခိၣ်တကဝီၤအဖီခိၣ်, ဒီးလံာ်စီဆှံတဲဒၣ် 3 နံၣ်အတီၢ်ပူၤန့ၣ် ဟဲကွၢ်ဝဲဒၣ်တနံၤဘၣ်တနံၤ, ဒီးတၢ်သူတၢ်သးလၢသူၣ်လီၤဝဲသ့ၣ်တဖၣ်န့ၣ် အဂၤသ့ၣ်တဖၣ်န့ၣ် အဆၢကတီၢ်လၢကဘၣ်သးထီၣ်ဒီးသးထီၣ်လံ, ကဘၣ်ဖီထီၣ်ဒီးဖီထီၣ်လံ, ကဘၣ်သးထီၣ်ဒီးသးထီၣ်လံ. အိၣ်ဝဲဒၣ်ချၢၣ်ဒၢတခိၣ်အံၤန့ၣ် တဲဝဲဒၣ်အကစၢ်ဟဲကွၢ်, အသကိးအဂၤသ့ၣ်တဖၣ်သးထီၣ်, အသကိးအဂၤသ့ၣ်တဖၣ်ဖီထီၣ်သးထီၣ်, အဝဲတခိၣ်လီၤ, တဖီထီၣ်သးထီၣ်ဘၣ်. တနံၣ် ခံနံၣ် သၢနံၣ် လၢခံကတၢၢ်တနံၣ်, လၢအမ့ၢ်ဝဲဒၣ်သၢနံၣ်တနံၣ်, တသးထီၣ်ဘၣ်. ကျိာ်ကစၢ်တဂၤအံၤ တဲဝဲဒၣ်ပှၤကွၢ်ထွဲကျိာ်တဂၤန့ၣ် ကူၣ်ကးကွံာ်အီၤ, အိၣ်နီၣ်ဟီၣ်ခိၣ်လီၤ, အိၣ်တံာ်တာ်ဟီၣ်ခိၣ်လီၤ, ကူၣ်လီၤကွံာ်အီၤ. နာ်က့န့ၣ်ဒီး ပှၤကွၢ်ထွဲကျိာ်တဂၤအံၤန့ၣ် တဲဘၣ်ကစၢ်ဒ်အံၤ, အိၣ်ခီကဒီးတနံၣ်လီၤ, ဟ့ၣ်ကဒီးယၤတၢ်ဆၢကတီၢ်တနံၣ်, ယကခူၣ်တရံးအခီၣ်ထံး, ယကဘှဲၣ်လီၤတၢ်အ့ၣ်, ခဲမုၢ်ဟိနံၤ, မ့ၢ်တသးထီၣ်တခီန့ၣ်ဒီး ကူၣ်လီၤကွံာ်အီၤ. ဒီပုၢ်ဝဲၢ်ခဲလၢာ်သ့ၣ်တဖၣ်ဧၢ, သ့ၣ်တခိၣ်အံၤဒုး အတၢ်ဆၢကတီၢ်အိၣ်တနံၣ်, သ့ၣ်လၢအမ့ၢ်နၤဒီးယၤအံၤန့ၣ် ပတၢ်ဆၢကတီၢ်အိၣ်ပှဲၤနံၣ်လဲၣ်ဒုး ပတဲတဘၣ်ဘၣ်. ဒ်ယတဲလၢမုၢ်ကၢၢ်အသိး, မ့ၢ်အိၣ်ဒံးအနံၣ် 60 ဘျဲၣ်ဒုးဖးယံာ်လံ, မ့ၢ်အိၣ်ဘၣ်ဖု 6 လါဒုး မီၤကီၢ်ဖိလီၤ. နၤဒီးယၤပအိၣ်မူဘၣ်လၢ 2023 အံၤန့ၣ်ဒီး ပကဘၣ်ကွၢ်ထံဆိကမိၣ်လီၤပသး, သးထီၣ်က့ၤဧါ, အသူအသးအိၣ်က့ၤဧါ, အသူအသးမ့ၢ်တအိၣ်န့ၣ် ကွါန့ၣ်အိၣ်ဘၣ်စၢၤလၢအခီၣ်ထံးလံ. ခဲအံၤပှၤတသူကွါဘၣ်, ခဲအံၤပှၤသူဝဲဒၣ်စဲကူၣ်သ့ချ့, ချ့ဒ်လၢညါလံ. ပတၢ်အိၣ်မူ မုၢ်တနံၤလၢကစၢ်ယွၤတ့လီၤဘၣ် တၢမိၤၡ့န့ၣ်, မ်သုသးထီၣ်ဒီးအါထီၣ်ဒီးမၤပှဲၤဟီၣ်ခိၣ်, တမ့ၢ်တၢ်သးထီၣ်ထဲ ဖိမုၣ်ဖိခွါဘၣ်, ပူၤကွံာ်ပလဲၤလၢသရိာ်တဖျၢၣ်, တဲဝဲဒၣ်ခဲမုၢ်ဟိနံၤဒ်သးသ့ၣ်ညါလီၤတံၢ် မ့မ့ၢ်ခံဂၤဒ်တၢ်အိၣ်ဖှိၣ်ဖိကအါထီၣ်, ယဆိကမိၣ် ခံဂၤဒ်လဲၣ်, မ့ၢ်ဝဲလၢတၢ်အိၣ်ဖှိၣ်ဖိအကျါန့ၣ် အခံဂၤန့ၣ်အဒၢမး ခီပညီန့ၣ် ကအါထီၣ်ခံဂၤန့ၣ်ဒီး အိၣ်လၢဒၢလီၤပူၤလီၤ. မ့ၢ်ဘၣ်သူၣ်ထီၣ်သးထီၣ်လၢချံသးဆၢသွဲၣ် နာ်က့န့ၣ်ဒီး ဘၣ်သူၣ်ထီၣ်သးထီၣ်စ့ၢ်ကီးလၢသးတၤသးခွံဖျၢၣ်မ့ၢ်ဂ့ၤ, ဘၣ်သူၣ်ထီၣ်သးထီၣ်မ့ၢ်ဂ့ၤ လၢတၢ်မၤန့ၢ်သးသမူမ့ၢ်ဂ့ၤ, အၤမ့ၣ်. ဝံမၤဖဲအံၤန့ၣ် သးသမူအိၣ်ဒံးဒီဒူၣ်, မ့ၢ်ဝဲဒၣ်နၤဒီးယၤပဝဲသ့ၣ်တဖၣ် ပကျိာ်လၢပကဘၣ်မၤန့ၢ်သးသမူသ့ၣ်တဖၣ်လၢ 2023 အံၤလီၤ. မ့ၢ်တမၤန့ၢ်သးသမူနီတဖျၢၣ် သးသမူမ့ၢ်လီၤမၢ်ဒ်နၤဒီးယၤဒ်လံာ်စီဆှံတဲဒၣ်တၢ်သ့ၣ်တဖၣ်ပခိၣ်ဘၣ်. အိၣ်ခ့ ကစၢ်ယွၤဟ့ၣ်ဒံးနၤဒီးယၤတၢ်ဆၢကတီၢ် ဆံးလံတဲတဘၣ်, နာ်က့န့ၣ်ဒီးဖဲအံၤန့ၣ် သ့ၣ်တခိၣ်အံၤပှၤဟ့ၣ်အီၤတၢ်ဆၢကတီၢ်တနံၣ်, နမ့ၢ်ကွၢ်လၢလံာ် ဝံဃံးစကံယၤ, ကစၢ်ယွၤဟ့ၣ်အါထီၣ်ဒီးနံၣ် 15 နံၣ် ပှၤမ့ၢ်တဲဘၣ်ဖု, ကစၢ်ယွၤအဝံတနီၤနီၤတဂၤမ့ၢ်တဲဘၣ်ဖု နၢၤချ့ဧၢ, နကအိၣ်မူဘၣ် 15 လါလီၤန့ၣ် တနံၣ်ဒီး တလါတအိၣ်ဘၣ်န့ၣ်န့ၣ် လီၤသးတကဲလဲၣ်, မ့ၢ်အိၣ်ဘၣ်ဖု 15 နံၣ်ဒ်ကဆိကမိၣ်ဒံး, သုဝဲသးစၢ်တဖၣ်အံၤ ကစၢ်ယွၤမ့ၢ်တဲဘၣ်ဖု သုကဘၣ်အိၣ်မူဒီးဆူမဲာ်ညါ 15 နံၣ်ဒ် ယဆိကမိၣ်သုကကၠီၣ်ထံလီၤသုသး, တမံၤဒီး ယကဟံးဝဲချ့လီၤ, ယကဟံးဝဲချ့လီၤ, ဘၣ်သ့ၣ်ကမ့ၢ်တၢ်ဆိကမိၣ်ဒ်န့ၣ်ဘၣ်. မ့ၢ်အိၣ်ဘၣ်ဖုတနံၣ်မး, ယကဘျၢထံချ့လီၤဧါ, မ့တမ့ၢ်ဝဲန့ၣ်ဒီး ယကလဲၤစံၣ်လၢ state ဂၤတဘ့ၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပသ့ၣ်ညါလၢပတၢ်အိၣ်မူကိးနံၤဒဲး ကိးနၣ်ရံၣ်ဒဲးန့ၣ် ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်အဃိလီၤ.